တီၤလီၤဆၢခဲလံ တဟါန့ၣ် Friday ဟါခီမး ဖိကၢၢ်စံးဝဲလံ ဘၣ်လၢအီၤဒီးမ့ၢ်လၢတၢ်ဆၢလီၤ, အီၤမ့ၢ်လၢဟံၣ်တဝံၤအီၤမး, ကၢ်လီၤဒီး ဆီကဒံးဖိကဒံးန့ၣ် ကၢ်လီၤဒီး barbecue ကမူးစဲးလီၤ, နီၢ်ဂီၤဖီ နီၢ်ဂီၤဖီဖီလီၤမး, လၢ တခါကမၤပဂီၢ်လၢညါထံမး, လၢတခီစံးတၢ်အိၣ်နီၤ နမူကီးနီၤ ခီစံးတၢ် ခဲအံၤန့ၣ် နထူၣ်ခါအဃိသတးန့ၣ် ပကတီၢ်ကိၢ်လူလီၤပတၢ်ဒီး snacks, snacks ပဝဲတစဲး, ဝါဝဲ ready လံ, ဒီးဆီဒံၣ်ကၠီဒီး တခါန့ၣ်ဘျီဒုဒီး ယိၤနၢ်ပာ်ချီလီၤဒီး ကသူထံဒီး ပညၣ်အုၣ်ထံန့ၣ် ပြးလီၤဝဲ, မ့ၢ်မံလံ, ready လံ, ဒီးညၣ်အုၣ်ထံ ဒီးမိၢ်သးဝဲညၣ်အုၣ်ခဲအံၤ နမူမုာ်သံ, ဆိကမိၣ်တပၢၢ်လီၤဒီး ညၣ်ထံမး, အခီလီဝဲဒၣ်တလိၣ်နီၤ, ကသူထံတကလးလီၤနီၤတကီးနီၤ, ကသူထံတကလးလီၤခီလီၤဝဲ, စွဲ, ဝဲဒီးဖဲကၠီဒီးကတံာ်ကပၢလီၤခီဝဲကဲ ဖဲကွဲဃုာ်ဒီး ယိၤနၢ်ပာ်လၢဒၢဒၢတိၢ်ကၠိခီၣ်ထံးမး, ယိၤနၢ်ပာ်လီၤညါကဲထီၣ်ဝဲဒၣ် သရၣ်ကၠိခိၣ်လံနီၤ, ကနၤလီၤ ယိၤနၢ်ပာ်မ့ၢ်တအီသံးဘၣ် မၤဂ့ၤဒီး ဟးကွဲအဘူးမး, ပှၤမ့ၢ်ဟးလၢမဲာ်ဟံးနၤကၤ ဟးကွဲယါတမုာ်, နဟးလၢပှၤကျါနဲၣ်ဘၣ်သံဟးဟးနီၤ, ကနၤလီၤညါ ဂ့ၤမး, စးလၢန့ၣ်ဒီးယိၤမုၢ်ပှၢ်တဂၤဘျီဒီး, တၢ်မ့ၢ်သးယိၤမုၢ်ပှၢ်ဒ်ပာ်နဲၣ်သးကဲဃိနီၤ, နဲနမ့ၢ်တိၢ်န့ၣ်နၤ နထုးကဆှီလီၤန့ၣ်လီၤနီၤ, အဝဲအံၤမး ယဖိမုၣ်နီၤဂီၤကၠီလီၤ, ယဖိမုၣ်နီၤကၠိသ့ၣ်တနံၤညါ အဝဲဘၣ်ကၤဒီးအဂီၤ, လီၤဘၣ်ဒံးအကၠိမ့ၢ်စံးလၢဘၣ်အိၣ်ခီဒီး ပှၤပကလဲၤအီၣ်ဒီးန့ၣ် yes သကိးမုၣ်, ขนม အမံၤလၢ ขนม, အန့ၣ်အမံၤလၢ happy, happy တဂၤ ขนม တဂၤ, ဝၤအံၤ ပကအီၣ်ဒီးမ့ၢ် ပကလဲၤအီၣ်မ့ၢ် ထံကမါခိၣ်ဒိန့ၣ် လီၤဝဲဒံးတဂၤန့ၣ်, ဘၣ်နးဒီဒဲးကၠိမ့ၢ်စံးလီၤန့ၣ်, ထူဒီးဘီလိထံးပှၤက့ၤ, အဝဲ ပှၤတနၤအိၣ်လၢထူဘီခါမးတဘၣ်အံၤဘၣ်, မုၢ်ယဲၢ်ဖဲမုၢ်နကၤဝဲဒၣ် အန့ၣ် ဟးကျဲၤတိၤကျဲၤတိၤလီၤလံန့ၣ်, တ့ၢ်ဘီခီၣ်ဒ်ဆါဒီးလံ, ဆါဒီးဝဲပှၤ, ဒီးယသံကၠိမ့ၢ်စံးလီၤဘၣ်ခီနၤခါ, ပှၤနပူၤလီၤမး, လၢန့ၣ် ဘီလိကွဲၢ် တၢ်ကၠိဖျၢၣ်အံၤ, တကံကံ, တထီၣ်ကၠိဘၣ်ဒီနွံန့ၣ် ဒီးဒါတအိၣ်လၢန့ၣ်, ပှၤကၠိဖိအဂၤန့ၣ်က့ၤလၢာ်လံန့ၣ် အဒၣ်တဒါကမး, နမိၢ်လၢစံး ကၠိမ့ၢ်စံးလီၤန့ၣ် ဟဲက့ၤစံးမ့ၢ်ဂဲၤဒိတၢ်ဂီၤတချုးဒီး စံးလီၤအဲၣ်ဂ့ၤမး, ကဲ ready လံ ready လံ အဝဲသရၣ်ကၠိခိၣ်ထ့ဒီး ထ့မနုၤနီၤ, တၢ်ကဲကဆ့ၣ်နီၤဒီးအမိၢ်ဧါ ပျဲပျဲကဆ့ၣ်နီၤအမိၢ်န့ၣ် တဒါန့ၣ်ပဝဲ တၢ်မုာ်ကတၢၢ်, ခံဂၤတဂၤန့ၣ်, ပြးဝဲ, ကဲ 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 အဝဲအံၤတုၤလၢ ဖိကျိ, ဖိကျိန့ၣ် ကဆံးဆံးဖိလၢအဖိလၢအဲၣ်ဒိးပိာ်ထံတၢ်ခွဲးဒၣ် ပတဲလၢပကဲ, အနီၢ်ပတၢ်ပညိၣ်လၢပကလဲၤထၢဝဲဒၣ်တရံးဖီတစဲးဖိမး, အဃိသတးန့ၣ်, ဆိပသးဘ့ၣ်ဒီးဖိဆံးဒီး ဖိဆံးကမ့ၢ်ကွၢ်ဂၤ ဖီတအိၣ် အဒိးတအိၣ်အါ, ကဲ ဟါလၢအဂ့ၤ Friday ဟါခီ အဝဲဘှံးပြံ, ဆီညၣ်ကၠီတစဲး ညၣ်အုၣ်ထံတစဲး, တၢ်ဒိးချီ, ခါစဲးခါစဲးခါစဲးကသူထံ, ဟဲအီၣ်မ့ၢ်လၢထံဖိကျိကပၤလီၤ, အ့စ့လီၤ ဒၣ်တိၢ်အံၤ ဆီညၣ်ဃဲဃဲ, အိၣ်ဝဲသံထီဘီ, မ့ၢ်လီၤဝဲဒ်တၢ်ဖီၣ်ညၣ်ဖိပြံမး, ယဖိသဒါဒိတၢ်ဂ့ၤမ့ၢ်ဃဲ, သံထီဘီ အီၣ်မ့ၢ်ဒီးထံတခွး, ဘှံးပြံ, ပကယါညၣ်အုၣ်ထံလီၤနီၤ, ယါညၣ်အုၣ်ထံလီၤ, မူသးကမူ, မၤမူသးကမူ, ထံဂဲၤဝံၤဒဲမူမးနီၤတဲဝဲဒၣ်ပှၤ, ခံ, သၢ, လွံၢ်, ယဲၢ်, အီၣ်ဒီးတခါန့ၣ် မၤအီၣ်မ့ၢ်စဲး, ဝ့ၢ်ဒီးထံဒ်, okay, အဝဲဒၣ်, စဲးကဲးလီၤ ညၣ်ထံမၤစံးဘီမ့ၢ်ယဝၤလီၤ, ယၤမ့ၢ်န့ၣ်တကိး အလါ, အတဲမတၤလဲၣ် ယဖိသဒါတဂၤ, ခီယခံစနၤ ယခံစနၤ, မၤတူၢ်မၤသးပှဲၤဘျီ, ပှၤမ့ၢ်ပှဲၤတကဲးဒီးပှၤပျုၤ, ညၣ်ထံမ့ၢ်ဖီ, ယနီၣ်ဖံးဖီမ့ၢ်ပှဲၤတကဲး, လံမူတကိးလံ, ယနီၣ်ဖံးဖီမ့ၢ်ပှဲၤတကဲးဖိဒီး အါမ့ၢ်နုၤယၤလၢ, ကိးလၢမူမူဒီး ပျးလၢမူဒီးလၢ, ဒိၣ်ဘူးဘူးန့ၣ် ဒိၣ်ဘူးဘူး မုၢ်သးကမူၣ်လၢ ထီၣ်က့ၤဒုး ဟဲလၢမး ဟဲလၢ ယတကိးသး ယတၢ်မၤမၤတူၢ်န့ၣ် မၤလၢ လီၤဒ်လဲၣ်ဖီ ညါ အမ့ၢ်ကဟဲက့ၤဘၣ်န့ၣ်ပၢ် နထံၣ်ဖးဝံၤ နလဲၤလူလီၤ နဖးဆါလံ ပဘၣ်ပျးလၢ အကဲ တဃီၤစံးတၢ်နီၤ, တဃီၤစံးတၢ်လၢကဲန့ၣ်, တဃီၤစံးဖိနီၤ, ပှၤ ဆံးရၣ်, ဝဲတခီမး, ဖဲကၠီညါထူယဲမး, ပၢ်နီၢ်ကွဲးအ့လံ ကဲ ဒိးပျးနၤတခါတခါ, ကဲဝဲဒၣ်အံၤ ခိၣ်ထီလီၤခံထီလီၤအသး, အံၤမတၤလဲၣ် ကြဲးနုာ်ထံ, ကြဲးနုာ်ထံသး မတၤနီၤ, ဘျီန့ၣ် တဃီၤစံးတၢ် သၢခါ, လၢခါန့ၣ် ကဲဝဲဒၣ် တဘၣ်ဒိးအချီ, ကထီသးအချီ, တကီသး, ဒီးလၢ ဆၣ်ညါကၠီတကဲး, ဒီးကသူၣ်ထံၣ် ဒီးညါထံၣ်ဝါဝါလီၤ, သူၣ်ထံၣ်ကဲး, တကီသး, တကီသးချီ, ဘဲပှၢ်တကီ ဝါ, တံကျိစံဖိန့ၣ် အဆှံလီၤမး, အဆှံကနၤလီၤ, တၢ်ဖိကိးဝဲဃ့လုၢ်မး, ဃ့လုၢ်န့ၣ် ဖီခိၣ်ပှၤတီတမံၤလီၤ, ဘျီဒ်ထံအိၣ်တ့ၢ်ကံကံဖိ, ပျဲလီၤဝဲဒၣ်တဘျီတဘျီ, တဟါညါပျဲလီၤလံထံလီၤတတုၤတဂၤဆိန့ၣ်, လၢတၢ်ကွၢ်ခံမုၢ်ကပျဲလီၤထံညါဒီဒူၣ်န့ၣ်, အဝဲပျဲလီၤလၢစံာ်ပျီ, စံာ်ပျီဖဲမဲဆီပူၤဖဲလဲၣ်, ဟ့ၣ် မတၤဒ်သိးခါလီၤ, နယီၤလၢာ်သီမ့ၢ်န့ၣ်နီၤလဲၣ်, တမုၢ်ပှၤဘျီ ခံဝံၤဆူစံးဆၣ်တဘူၣ်လၢ ကဒံကဒါသဖျ့ဖျ့အါအါ, တမုၢ်ပှၤအအ့ၣ်နီၣ်သီလီၤဆီထီၣ် တဒ်သိးလၢညါခါဘၣ်, လၢညါခါအ့ၣ်နီၣ်ပာ်ဒီးအပ့န့ၣ် နကနၣ်သီပ့, ဘျီအ့ၣ်နီၣ်သီအံၤပြးပြး ကနၣ်လီၤဒ်တံၢ်နီၤဝဲဒီး, ဒီးပ့ပှဲၤလၢာ်နီၤ, ကထီၣ်လၢာ်သံထီဘိပှၤ, နခံပူၤပ့ပှဲၤလၢနဟါလၢ, နခံပူၤပ့ပှဲၤလၢနဟါလၢပှၤကျါနပာ်တမဲာ်မွဲတီနီၤ, ခါတံၢ်လီၤဒီး ပှၤတသ့ၣ်ညါလၢခံပူၤပ့ပှဲၤနီတဂၤဘၣ်ဒီး, ငါလံ, လၢညါအ့ၣ်နီၣ်သီညါတံၢ်ပံနီၤ, တၢ်မၤမၤလၢဆွံၣ်ခဲန့ၣ်ပှၤ ခဲဘျီသးယါဖြးဖြး, အတၢ်သီၣ်လၢဘျီဆိဝဲသးထီၣ်မုၢ်ပှၢ်ကိးဒီး သးယါဖြး, ခံဝဲပ့ပှဲၤ, ယနၢ်ဘၣ်ယါတဂၤလီၤ, လၢစီကံကံခံဂၤမး, ကနၤလီၤ, အီၣ်မ့ၢ်ဝံၤပကမၢဒၣ်ခူၣ်ထူဘျီ ယနၢ်ဘၣ်ဝဲပှၤ, ဖဲအီၣ်တၢ်ခါဘၣ်လၢညါဘ့ၣ်လၢအလီၢ်ကပၤဒီးပှၤ, နယမါနီၤ, ပှၤလၢပျၢၤ ညါလံဧါ, တမ့ၢ်ညါလူၤဘၣ်ညါလံလီၤဘိ, ပှၤအီၣ်မ့ၢ်တအီၣ်မ့ၢ်ဧါ, လၢဝဲဒၣ်ပှၤ အီၣ်မ့ၢ်တလၢအဝဲ, စီၤဃုညၣ်ထူ, ဖီၣ်ညၣ်ထူ ဟးဖီၣ်လၢကၠူဒ့လီၤ, ဖီၣ်န့ၢ်ညါလံဘိ, က့ၤအီၣ်မ့ၢ်န့ၣ်, နက့ၤကွံာ်လၢထံကျါ ဟးဖီၣ်န့ၣ် ကက့ၤကွံာ်လီၤလၢထံကျါဒီး ဘျီအဒံးချံဘၣ် ဘျီဒ်သ့ဃုာ်အဒံးချံ, သးကညီၤတၢ်ညီဘၣ်န့ၣ်ပှၤ ကိးဘျီကိးဘျီက့ၤဘုၣ်ညၣ်လံဆူမးနီၤ, ယဖိခွါမၤဘူၣ်တၢ်သ့လီၤလၢ မ့ၢ်လၢဖီၣ်ညၣ်ဘၣ်ဒ်ဖျဲးမးန့ၣ်လီၤဘၣ်ဒ် နကွၢ်ယၤလီၤ, အဝဲဟးထံကျိဟးကိးကိးကွၢ်ဒီးကၠိဒီးလၢကၠိဒ်ဃဲး, အ့သ့ၣ်ထူၣ်အိၣ်ဒီးမီကဲမုၢ်ဒ်မတၤဒ် ပျံၤမုၢ်လီၤလၢ တၢ်ခုက့ၤမး ကလိမ့ၢ်ကဲလီၤစံၣ်ဖဲန့ၣ်ဒီပျၢၤန့ၣ် မုၢ်လီၤန့ၣ်ဝဲ, ကွၢ်ကွၢ်, နပျံၤဟီန့ၣ်, ဟးလူၤဖီၣ်ဒီးဝဲဒ်, ဟ့ၣ်ဘၣ်အီၣ်မ့ၢ်တံာ်တာ်ဒီနၣ်ရံၣ်ဒ်, လီၤဘၣ်ဒ်ဟဲက့ၤအီၣ်လၢလီၢ်ခံလီၤဒၣ်, အီၣ်ဘၣ်ခံလိာ်ဘၣ်ယဲနီၤ, ဃံလၢ မၤသဒါဂၤဒ်, ဝဲလီၤ, Spiderman, Spiderman, Spider, ထီဘိ, မ့ၢ်ငါကျိထီမ့ၢ်က့ၤကျီသ့ၣ်မ့ၢ်ဒ်, ယသ့ၣ်ဘိနကျီဒီဘိလီၤန့ၣ်ဒီးမ့ၢ်, က့ၤမၤတၢ်ဂ့ၤတခါဒီး, သုတအီၣ်မီၢ်တီသၣ်ယၤဘၣ်ဒီး မီၢ်တီသၣ်လီၤဒီဒူၣ်ဒီထၢအံၤ ဒီဒူၣ်န့ၣ်, အံၤမ့ၢ်, က့ၤက့ၤက့ၤ, အန့ၣ်ခါန့ၣ်, အဝဲသီဝံၤသၣ်ဘၣ်ဒီး, မီၢ်တီသၣ်လၢလၢနကွၢ်အံၤ, ဝဲတဖျၢၣ်အဖျၢၣ်ဒိၣ်ထီၣ်န့ၣ်, မီၢ်တီသၣ် မီၢ်တီသၣ်တမူတကိးအံၤ, မီၢ်တီသၣ်နီၤ, ကၠီအဒၣ်ထဲဒုးအနီၢ်အံၤ လၢတၢ်သးလံဘျီညါ, အဝဲသီဝံၤထူၣ်ဘၣ်လၢအမံလီၤတဲာ်လၢာ်ဖဲနီၤ, အဝဲဆူမဲာ်ညါတနွံဟဲထီၣ်ဒီး အဝဲလီၤတဲာ်ထီၣ်လီၤ, အဝဲသီဝံၤသးတကလုာ်, မီၢ်တီသၣ်ထူၣ်သးဒီဒူၣ်တကိးတကိး, မီၢ်တီသၣ်လၢ, မ့ၢ်တၢ်ထူၣ်သးရၣ်ဒီး, မ့ၢ်တရူးနီၤဒီးနကွၢ်ဘူးလဲၣ်ကွၢ်, မီၢ်တီသၣ်လီၤ. တမူတကိးပထဲအီၤတရံးဖီ, ကွၢ်တရံးဖီ တရံးထူၣ်ဒီဘ့ၣ်တခါ, ပှၤ, ဒိၣ်မးအဖီလာ်, ဘၣ်ဒီး, တရံးဖီ, ကွၢ်လၢပှၤကျီတူာ်ဒၣ်အဝဲသ့ၣ်, ကမၤမံသွံပှၤသးသ့ၣ်ညါဘၣ်, ဒူၣ်ဝဲဒၣ်တကုာ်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 , ဖိမနၤထဲထဲထဲလီၤဒၣ်, ထဲအီၤတလၢာ်ယံၤဘၣ်, လၢာ်လီၤတဖီခံဖီလီၤ, တရံးဖီမးနီၤ, လၢသုဝဲသုကျိာ်, ပှၤအိၣ်လၢတၢ်လီၢ်ဂၤဆဲ, သုးက့လၢအဂုၤအဂၤဆဲကိးယါလဲၣ်နီၤ, ဝဲပကိးတရံးဖီ, ဘၣ်ယၤပယီၤန့ၣ်ကိးလၢ, လက်ပံ တခါအံၤ, အဝဲန့ၣ်အီၣ်မၤသးဘျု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 းမး, ပဝဲပှၤကညီဖိန့ၣ် ပအီၣ်လၢအဘ့ၣ်တခါအံၤမးနီၤ, အဘ့ၣ်ဘျုးဘျုးဘျုးဒီးအီၣ်ဝံၤ, ယိၤသ့ၣ်အဝဲသ့ၣ်အီၣ်ဒၣ်လၢအကိာ်ပူၤတခါ, အကံၢ်တခါအံၤ, ဝဲပှၤကညီပတဲအကံၢ်တခါ, ယိၤသ့ၣ်အဝဲဖီအီၣ်ကသူသ့ၣ်မနုၤ ဖီဝဲဒၣ်လၢအကံၢ်တခါအံၤမး, ဒီဘ့ၣ်လီၤတခါ တရံးဒီဘ့ၣ်တခါ, အဖီန့ၣ်ဒီဒိၣ်တဲ တရံးဖီမးတရံးဖီ, ထိၣ်ဖိအီၣ်ဝဲဂ့ၤမးတခါ ထိၣ်ဘီကၠီလီၤသ့ၣ်ထိၣ်မတၤသ့ၣ်, ဖိမနၤထဲထဲထဲမးအါဝဲဒၣ်, ကွၢ်လၢအဖီဂ့ၤဂ့ၤဒီး, အဝဲဂီၤခီဘၣ်လီၤအါမး ဟးခီလီၤတဲလီၤမၤသးဃ့ထီၣ်လီၤနီၤ, နက့ၤအီၣ်ဒီးညၣ်အံၤထံသ့ဝံၤ, ပှၤကညီဖိပအီၣ်ဒီးယဲလီၤတမူတကိး, ဒိၣ်ထီၣ်လၢ, တူၢ်ပှၢ်ပူၤနီၤ, အဝဲအထူၣ်န့ၣ်အိၣ်ဒီးအကဆူၣ်မးတကိး, အကဆူၣ်မးသးယဲန့ၣ်, တလိၣ်တလိၣ်တီၢ်ပျံၤ ပှၤအံၤဖိမနၤထဲယၤပၢ်, တရံးဖီကၠးနး, อันนี้กินได้ ขายได้ อร่อยด้วย สวยด้วยนะ ကၠးနး, ဖိမနၤမၤယၤပၢ်တၢ်သ့ညါ, ဘၣ်လံဘၣ်လံ ကွဲန့ၣ်ဘၣ် က့ၤကၠးလၢမိၢ်, ဖိမနၤဘျီညါမုၢ်ကနီၤလံ နၤလိၤထီၣ်လံ, ကၠးနး ကဲ, တဟါညါအံၤ စီၤအဲၣ်ကီၢ်ဖိမုၣ်ဖိခွါ, အဝဲဟးထၢဝဲဒၣ်, အထၢဝဲဒၣ် မတၤဒ်လဲၣ် ဒီဒူၣ်န့ၣ်နထၢမတၤလဲၣ်, ထံထီဘီမီၢ်တီသၣ်, အနီၢ်နီၢ်န့ၣ် ထၢဝဲဒၣ်တရံးဖီ, အဒ်ပကိးယါလဲၣ်, တၢ်သၣ်ခါအံၤပကိးယါလဲၣ်, မီၢ်တီသၣ်, ကလီၤဆံးဘၣ်, ပပၢ်ကိးလၢထံမိၢ်တိၤသၣ်မး, သုမိၢ်ကိးလၢမီၢ်တီသၣ်, အလ့ခါမး လ့ခါမး ပကိးယါလဲၣ်တခါအံၤ, တခါအံၤ, တရံးဖီ, တရံးဖီတမ့ၢ်ဘၣ် တရံးဖီ, တရံးဖီ, ဒဒါ, နဝဲဒ်စံး ဒဒါ, ဒဒါထဲအီၤမီၢ်တီသၣ်, ကၠးနး, အံၤလ့ခါဒီးကးဒိဘၣ်ဒီးအံၤဒီးကးဒိ လၢသုမိၢ်တဝီန့ၣ် ပှၤထွံၣ်ဝဲခံပူၤဒီးဒီးကးဒိ, ပှၤမ့ၢ်မၤကမၣ်လီၤန့ၣ်, နတမူနၤ, အမ့ၢ်ကၠိလၢနမိၢ်တဝီန့ၣ်, ပှၤတီၢ်တြၢၤနီၤ က့ဒ်တဝီတီၢ်လၢဒီးကးဒိလီၤ, က့ၤက့ၤက့ၤ, ကဲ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  ပက့ၤလီၤ, ထံထီဘီ ကဲပက့ၤလီၤတဟါညါဒ်, ကၠးနး, အဝဲလၢထံဖိကီၢ်ဖိအကျါန့ၣ် နဟးမုာ်လီၤမး, ဖါတံၢ်ယိၤနါပှၤက့ၤအိၣ်ခိးဘၣ်ဒီးဖးခိၣ်ဒံး, က့ၤ, က့ၤထီၣ်ယၤဘၣ်, နတထၢယမိၢ်မီၢ်တီသၣ် မီၢ်တီသၣ်လီၤရၣ်နကွၢ် နမဲာ်ညါန့ၣ် မီၢ်တီသၣ်လဲၤလဲၤအံၤ, ပြူဖးဒီဘ့ၣ် အိၣ်ဒီးကျီအံၤ, မီၢ်တီသၣ်တမူတကိး, ပက့ၤလီၤ ပက့ၤကျီၢ်ဘၣ်ဒီးသ့ၣ် သ့ၣ်မတၤသ့ၣ်ဘီၣ်အုးလီၤနီၤ, က့ၤသၢကုာ်နီၤ, ဟွ့လ့ၣ်နီၤ ဟွ့လ့ၣ် မုၢ်ကီးနီၤ ဟွ့လ့ၣ် အဝဲကွၢ်တၢ်လၢဘီၣ်ကီးအကျဲနီၤ. ဝဲ ဖိသၣ်ဒိၣ်တၢ်ဂ့ၤဒီး တဒီခီၣ်ဖံးဒီး ကၠိခီၣ်ဖံးအိၣ်ဒီးတဒီဘၣ် နီၢ်မံခ့ဒီး ဒီးတွဲက့ၤထီၣ်ဟဲ ပှၤ ဒီးမၤတီသၣ် အမိၢ်ဘ့ၣ်ဘၣ်ဘ့ၣ် ထီၣ်ထီၣ်ထီၣ် ပက့ၤလီၤ ပက့ၤလီၤ. အဝဲန့ၣ်ကွၢ်ကၠိဝဲလၢမုၢ်လီၤန့ၣ် အဝဲလၢကီၢ်ပယီၤဘၣ်နီၤ တကီၢ်နီၤ တိၤခံဘိတဘိမးဝဲ. ပကက့ၤလီၤတၢ်ဘျုးတၢ်ဖှိၣ်ဒိၣ်မးနီၤ သမူသကိးဝဲ ယွၤဆိၣ်ဂ့ၤသုအိၣ်ဆူၣ်အိၣ်ချ့ကိးဂၤဒဲးနီၤ. စီၤပျိဝါဒီး family ဒီးကါအံၤလီၤ. ဟီၣ်ခိၣ်ချၢပအိၣ်မူတစိၢ်တလီၢ်လီၤ. စီၤပျိဝါ family ကါအံၤလီၤ သမူသကိးဒီး ဟီၣ်ခိၣ်ချၢပအိၣ်မူတစိၢ်တလီၢ်လီၤ. ကသံဆံးပတယာ်တဘၣ်အံၤဘၣ် ဒီးတၢ်တွဲကစီၣ်ဒီးမၤတီသၣ်တကဒိၣ် ဒီးတရံးဖီ တၢ်နး မုၢ်နီၤလီၤ ဝါလီၤဝါလီၤ မုၢ်နီၤ တၢ်နး okay တၢ်ဘျုး God bless you ယွၤဆိၣ်ဂ့ၤသု.